လၢညါဝဲချဲဖးဒိၣ်ဖဲန့ၣ်ခိၣ်နီၤ, ဘျီညါဒိၣ်ပသံကီးဒ်ကွၢ်သး, နးစံးဝဲနးစံး, နမ့ၢ်ဟဲပမၤဘူၣ်မၤပှဲၤဖဲန့ၣ် နကွၢ်သးပပျံၤကိးဂၤဒဲးလီၤ, ဖဲမ့ၢ်ပပျံၤ ခဲပပျံၤဒံးဧါ, ပျံၤနီၤ, ပပျံၤထီၣ်ဒီး ကဲက့ၤလီၤ, တၢ်သီၣ်ယၤဘျီယဲ, မ့ၢ်ယဖှဲးလၢလီၤခံတဖှဲး, ယဖှဲးလံန့ၣ် ယဖှဲးတဖှဲးအံၤ, တဖှဲးအံၤ, ယဖှဲးလံ, ယဃု, ယဂီၤက့ၤဖျီ ဝီၤဒ့တၢ်ဘ့ၣ် ဝီၤဒ့တၢ်လဲၣ်, ဝီၤဒ့ဃုဘံနီၤအံၤ, ရှဲရှဲဖိလီၤဖဲဒၣ်, ဃုဘံ, မၤလၢအကတၢၢ်လီၤ, ကဒူဒီး, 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 လီၤက့ၤကလိ, hello, လဲၤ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 , လၢယမၤတၢ်တဘ့ၣ်လီၤအံၤ, လီၤ, တၢ်မၤလိထီၣ်အံၤ, လၢတၢ်ကျဲတၢ်အံၤ လၢတၢ်အံၤ, ဆဲဒုး, တၢ်ဆဲခံဂၤလၢၤဘၣ် လၢညါဒ်, လဲၤကိးထွဲလၢညါဒ်, တဂၤလဲၤကိးထွဲကၠီ, ဆဲဒုး, တညါနီတဂၤလၢၤဘၣ်, ရှ့, နီၤ, မ့ၢ်ဖံဂၤလဲၤကိးထွဲကၠီ လဲၤကိးထွဲကၠီ, အိၣ်ကျဲပာ်လၢကိးထွဲဘူးလၢၤ လၢန့ၣ်, မ့ၢ်လီၤစံးစံးဂၤနီၤ ယတမ့ၢ်တူၢ်ဘၣ်နီၤ သ့ၣ်ဖးဒိၣ်ခိၣ်န့ၣ်အိၣ်လီၤအံၤ ကိးဆၢန့ၣ်, ချၢချၢ လၢညါချၢ, သ့ၣ်ဖးဒိၣ်ခိၣ်န့ၣ်, လၢညါယဒၢးလၢန့ၣ် လၢဘီဒၢးလၢန့ၣ်, အဃိန့ၣ်, ဟဲကွၢ်လၢပယၤဘၣ်ဒါ လၢလီၤခိၣ်ကဲ, လၢကမျၢၢ်ကဲကျိၤ, စံးလီၤ, လၢညါဒဲဝီၤရူၢ်ဖံ, မ့ၢ်ဒဲဝီၤရူၢ်ပူၤဒဲဝီၤရူၢ်လီၤ, အိၣ်လီၤနီၤ, ဒီးမၤပျီလၢအကဲ တံၤဖိဘၣ်ဖိ, ဘီဖုဖံဒါ, န့ၣ်ပဒါဖံဒါ, ဒဲဝီၤရူၢ်ဖဲလီၤပိာ်သံက့ၤ, လၢညါယဒၢးဖံလီၤ, စဲးဖိလီၤ, ဒၢးလၢညါဖဲ န့ၣ်လၢတဖၣ်ခိၣ်, ဘီဒၢးညါန့ၣ်, ဘီဒၢး, တၢ်တလၢညါနီၢ်ကျဲဘၣ်မိၢ်ဆဲးတယါတယါဘၣ်, ကျဲဘၣ်မိၢ်ဧါ, သရၣ်မၤန့ၣ်, သရၣ်မၤန့ၣ်, ကျဲမိၢ် ဆဲးလီၤလီၤ, လၢန့ၣ်ဘီကရီဘီကရီဘီကရီ, ယတဲလီၤခံနီၤ ဘီကရီနီၤ, ဟဲက့ၤန့ၣ်, ဟဲက့ၤဘၣ်, ကနၤကနၤဝဲကွၢ်သးလီၤကျဲပျီ, တၢ်နံၣ် 10 ဘျဲၣ် 11, 12 လီၤ, တလီၤဖးပျီညါ လၢန့ၣ်ဘီဒၢးဖံ, တက့သၢဘီဒၢးဖံ, တက့ခံဘီဒၢးဖံဒီးဘၣ်လၢအံၤ, လၢဘၣ်မလီၤပျးဝဲဒၣ်, တၢ်သူထီၣ်, ကဲလီၤထံအံၤ, လဲၤလၢအဝဲဘိန့ၣ် လီၤလၢလဲၤပှၤ, မ့မ့ၢ်လ့ဂီၤန့ၣ် လ့ဂီၤ, လ့ဂီၤ, လ့ဂီၤလီၤ, လ့ဂီၤ, လ့ဂီၤ, ပှၤထံလၢန့ၣ်, ပှၤထံ, တိၤဘိ, တိၤဘိဒ်န့ၣ်, လၢညါတမံၤ, လၢတၢ်တိၤဒိၣ်ဘၣ် ကဲအိၣ်ပှၤညီဖုက့ၤဘၣ်ဒီး အံၤ, လၢညါကၠီၤဘုဖီဖျဲးအံၤ, ပှၤဒ့ယဲၢ်ဘုဖီ, ကဒၢးန့ၣ်အိၣ်ဖုကံ, လဲၤဖီလီၤအံၤ, လဲၤဖီလီၤအံၤ, လီၤလံ, နီၢ်ဆၢ, အဒိးဖံအံၤ, တဲလီၤဖံအံၤ, လၢတၢ်သူတၢ်ဖျး, အရူဖံနီၤမ့ၢ်ဧါ, ခဲတၢ်သူတၢ်ဖျးဒုးဒၣ်, မ့ၢ်လီၤနီၤ, လီၤနီၤ, လီၤလံ, လီၤတုၤလၢကစၢၢ်ထံလီၤ. ကဲကၠိအဃိလၢဘျုးန့ၣ်, ကဲကၠိဖးကၠိလၢန့ၣ်, လၢန့ၣ်ကိးတၢ, တၢ်ကွၢ်ဆိဆိသံကၢ, ကွၢ်ဆိဆိသံကၢ, လၢကိးတၢ, ကိးတၢ, ကိးတၢကၠိလၢန့ၣ်, ကိးသးလၢလၢ, လၢညါဖဲန့ၣ်, ပှၤကဲထံၣ်သးတၢ်ခံဂၤဖဲန့ၣ်နီၤ ဖဲလၢညါန့ၣ်, မ့ၢ်လံဆူန့ၣ်အကွၢ် လၢန့ၣ်ကိးလၢဆံထီၣ်လၢန့ၣ်, ခဲအံၤလဲၤသီဝီတၢ်မ့ၢ်နီၤ, ခဲအံၤ ပှၤကဲထံၣ်ဖဲတၢ်ခံဂၤ, လၢန့ၣ်ဒီးလံ, တလီၤလၢညါအံၤ ဘှါအဂၤဘှါဒီဒူၣ်သ့ၣ် ကိးဒူၣ်ယိာ်ဖဲန့ၣ်လီၤ, ကလၢဆံဖးတၢ, တ့ဒၢး တ့ဒၢး, တ့ဒၢးဖဲန့ၣ်. ဖဲန့ၣ်လၢညါမ့ၢ်ရူဘၣ်အကွဲမ့ၢ်လဲၣ်, ကိးတဘၣ်လၢန့ၣ်, လၢနီၤလဲၣ်, ဘၣ်, ဟဲဒ်ခဲန့ၣ် ဟဲဒ်ခဲ, လဲၤကိးတၢ, လဲၤလၢဖုအီလူၤ, လဲၤလၢဖုအီလူၤဆိ, လၢဖဲန့ၣ် ပှၤတ့ဖုအီၤလီၤလၢညါ မ့ၢ်ထဲလီၤ, ယဲဒၣ်ဘၣ်တဲန့ၣ်, ပှၤတ့ခိၣ်, ပှၤတ့ဖုဘၣ်, ပှၤတ့ဖု, လၢညါမ့ၢ်လၢအိၣ်ချံဆဲးအံၤ, လၢချံဆဲး, လၢချံဆဲး, ချံဆဲးယိၤတၢ်လီၢ်အိၣ်ဘၣ် ယိၤအနအိၣ်ဒံးနီၤ, ယိၤ, ယိၤတၢ်ယိၤလၢဘၣ်နီၤ, ယိၤအိၣ်လၢညါဖံခါ, ယိၤဒံး, ယညါယထံၣ်ယိၤလၢတၢ်, လၢတၢ်အံၤ, တၢ်တီအံၤ, မ့မ့ၢ်အံၤတီန့ၣ် အကဲဝဲဒၣ် အိၣ်ဖံရူ, အိၣ်ဖံရူ, တၢ်ယိၤညါအိၣ်ဖံတၢ်, လၢန့ၣ်, ကနၤကနၤ, စဲးလီၤဝဲ, လၢနမ့ၢ်ယိၤဒ်, ညါခိးဒီးချံဆဲးဒ်, ကတၢၢ်ဝဲညီလီၤမၢ်ဟးဂီၤတဂၤလဲၣ်, တီဖိလဲၣ်လီၤမၢ်, ကတၢၢ်ဝဲညီလီၤ, လၢမ့ၢ်လၢ, လၢဖိကဲနီၤ, လၢခိလၢချၢချၢခိန့ၣ်မး, လၢညါဝဲချၢဖးဒိၣ်ဖဲန့ၣ်ခိၣ်နီၤ, ဘၣ်ညါဒိၣ်ပသံကီးဒ်ဂီၤသး, နၢ်စံးဝဲနၢ်စံး, နမ့ၢ်ဟဲပမၤဘူၣ်မၤပှဲၤဖဲန့ၣ် နကွၢ်သးပှၤပျံၤကိးဂၤဒဲးလီၤ, ဖဲမ့ၢ်ပှၤပျံၤ ခဲပှၤပျံၤဒံးဧါ, ပျံၤနီၤ, ပှၤပျံၤရီဒီး ကဲက့ၤလီၤ, တၢ်သီၣ်ယၤဘျီယဲ, ဒဲဖျၢၣ် ဖးယံၤ အဒဲဖံဖံဖျၢၣ်, မ့မ့ၢ်ပှၤလၢမုၢ်နီၢ်ဖိသၣ်ခွါဖဲန့ၣ် ရၢၢ်ဖံ, ဆၢဖဲန့ၣ်ဒ် အမ့ၢ်ဆ့ၣ်လိာ်သးလၢမ့ၢ်တလီၤဝဲဒ်ဘၣ်, အကနီၣ်သးကိးဂၤဒဲးလီၤအံၤ, ဆ့ၣ်လိာ်သးသ့ၣ်တဖၣ်ဒ်, လၢတၢ်ကပၤဖဲနီၤန့ၣ်, တၢ်ကပၤဖဲန့ၣ်လီၤဖဲန့ၣ်, တၢ်ဖီခိၣ်န့ၣ်, ပှၤထံၣ်ကမူၣ်ဘျီဃီလီၤ, မုၢ်နီၢ်ဖိသၣ်ခွါလၢအမ့ၢ်ဆ့ၣ်လိာ်သးဖဲန့ၣ်, လၢပှၤကျါယပာ်ယဲ, ယပာ်ယဲ လၢ ဒဲချၢကွံာ်ပှၤပျံၤလီၤမၢ်ဒံးဘၣ်နီၤ, တၢ်လူၢ်တၢ်ပာ်ဒ်နီၢ်က့ၤတၢ်ယံာ်ရၣ်တၢ်, နီၢ်တၢ်လၢလၢပူၤသ့ၣ်တဖၣ်ဒီး, လၢန့ၣ်ပာ်နီၢ်က့ၤ, လၢန့ၣ်ပာ်နီၢ် လၢပာ်နီၢ်က့ၤဝဲ, တၢ်လဲၤခီဖျိရၣ်က့ၤဒီး, ဖံ ဒဲညါဖံဖျၢၣ်, ဒဲလဲၣ်တမံၤလၢၤဘၣ်, လဲၤဝဲတကွဲလၢန့ၣ်ဒီး, လဲၤပိာ်တထံၣ်ဖဲန့ၣ်, လီၤဖဲန့ၣ်, နီၢ်တၢ်ယံာ်မး နကွၢ်ယဲလီၤ, ကွၢ်လီၤလံၤဖိဒ်မ့ၢ်ကွၢ်လီၤဝဲဒ်, ခွ့ဘီလူၤဒီး မဲာ်လးအူချၢၣ်ခိၣ်ဒ်ပှၤကညါကိးဂၤဒဲးပြးအံၤ, ဒိးရၣ်ခဲဘျီဒုး ဖဲတုၤလၢ 40 ကၠိ လၢညါကၠိ ခ့ဝဲအလံထူကၠိ ကၠိ border ဝဲ ဆိတခါန့ၣ် ယသူၣ်လၢယကစၢ်ယဲလီၤ ပသူၣ်လီၤဝဲတရံးလီၤ ဆိဝဲန့ၣ်ကဲဆိတၢ်အံၤ ဆိဝဲလဲၤမလဲၣ် ဘဲ သူၣ်လၢကစၢ်လီၤ လၢမၤသးတဲ ကဲဘၣ်ဖဲဒၣ် လၢညါ လၢညါတူၢ်ဘၣ် လၢညါကၠိတဖျၢၣ်ဃီအံၤ န့ၣ်ပျၢၤသုကၢ် လၢညါအံၤ အတဆ့ၣ်နီၤဝဲကဲပိာ်မုၣ် border မး လၢညါပထူဘီကလီလီၤ ထူဘီလီၤဖဲအံၤ လဲၤဆဲးကွၢ်သးမ့ၢ်ကဖိဖိဒံးလၢ ဒီးရူၢ်လီၤပှီၢ်လီၤ ရူၢ်ဒ်သိးညါလဲၣ် ကၠိဒံး ကၠိလဲၣ် ကၠိ တဖျၢၣ်အံၤ ပ border ယလီၤ လၢညါပဝံၤ ပဟံး တဲလၢကၠိဝဲ ကၠိဖဲဒၣ် ကၠိတမံၤဝဲလၢညါ တၢ်ဒ်သိးလၢညါဒီး ကွဲးထံကွဲးတသိရၣ်ကလီညါန့ၣ် လၢတီၢ်မံၤလီၤ လၢတီၢ်မံၤလီၤ တီၢ်မံၤလီၤပ့ၢ်ဝဲ တီၢ်မံၤလီၤပ့ၢ်ဝဲ လၢန့ၣ်ကလၢကၠိဖဲ လၢတၢ်တၢ်လီၤတၢ်ဘျီန့ၣ် မ့ၢ်တၢ်လီၤတၢ်ဘျီန့ၣ် တၢ်လီၤ လၢညါ တၢ်ဖံးတၢ်ဖံးဒီး တၢ်လၢတၢ်ဘျီဘျီဒီး သ့ၣ်နီၣ်ထီၣ်ဘၣ်သ့ၣ်နီၣ်ထီၣ် လီၤယိာ်လၢညါ ပဝဲထါတမံၤလၢ လၢညါပနုာ်ပလဲၤဘူးဒီး ကလဲၤဘူးလၢအံၤ ယိာ်ရၣ်က့ၤဒီး ကလဲၤဘူးလၢဘၣ်က့ၤဒီး လီၤပူၤလၢ လီၤပူၤလၢၤဘၣ် တၢ်လီၤ တၢ်လီၤပျီ ကနၣ်ဘၣ် ဝဲလၢကၠိလၢပျီန့ၣ် တၢ်ကဲဝဲဒၣ် လၢညါပူၤန့ၣ် တၢ်လီၤ တၢ်လီၤ ခဲလီၤ လီၤပှီၤလံ တၢ်လီၤပှီၤလံ လၢဝဲဒၣ်ဝဲ တၢ်ဒိးဖဲပတိၢ်ခိၣ်အနီၢ်ဆံၣ်န့ၣ် ခဲလီၤနီၢ်ဒိၣ်ရၣ်ခဲလီၤ ထိၣ်ဖိထိၣ်ဖိဖျၢၣ်လီၤလီၤမး လီၤဒိၣ်ထီၣ်လၢအသးရၣ်ခဲလီၤဒ် တၢ်လီၤတၢ်လီၤပျီစနး ပဖးဒိၣ် တၢ်လီၤလံလၢ တၢ်လီၤလံလၢ လီၤဒုးတမံၤယဖှဲလၢၤဘၣ် လၢလီၢ်ခံတဖှဲ ယဖှဲလံန့ၣ် ယဖှဲတဖှဲအံၤ တဖှဲအံၤ ယဖှဲလံ ယဃု ယဂီၤက့ၤဖျီ နဘၣ်တဘျီ 2018, 2008, 2008, sorry, 2008. နလံနၤလီၤလံလၢလၢ ဖှဲးစံန့ၣ် ရ့မဲာ်ဖှဲး ရ့မဲာ်ဖှဲးဝဲ လၢညါအါတက့ၢ်န့ၣ်တဲ တၢ်ဂီၤဒုးအိၣ်ပာ်နီၢ်ဒ်နီၤ ကဲတၢ်မဲာ်မိၢ်တဖၣ်အံၤ လၢအံၤန့ၣ် အိၣ်ဒီဒူၣ်ဒံးဧါ လၢဒူၣ်အကဲမနုၤ